နၤလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနံၤညါအံၤ ကပာ်ဖျါထီၣ်ပှၤလၢအဆှၢဃီၤ တၢ်မၤဘူၣ်မၤတီၢ်သ့ၣ်တဖၣ်အမံၤတစဲးဖိနီၤ, ပှၤတိခိၣ်တဂၤန့ၣ် အဝဲဒၣ်ဆှၢဃီၤန့ၢ်အစ့န့ၣ်လၢမဟါတဟါလံနီၤ, အဝဲဒၣ်အမံၤလၢန့လၢၢ် စီၤန့လၢၢ် ကၠီၤန့လၢၢ်နီၤ, သူဝဲဒၣ် Facebook အမံၤန့ၣ်, အဝဲဒၣ်အိၣ်ဝဲဒၣ်တၢ်လီၢ်န့ၣ်လၢ Saint Paul Minnesota နီၤ, ဆှၢဃီၤဝဲဒၣ်စ့န့ၣ် တမၢဃုပီၢ် 47 ဘးဒီး 45 စတၢ်နီၤ, ယဒိးန့ၢ်ဘၣ်စ့ထဲတမၢဃုပီၢ် 47 ဘးလီၤနီၤ, အဃိသတးဒီးန့ၣ်ဒီး စ့တခါအံၤန့ၣ် အဝဲဒၣ်ဆှၢန့ၢ်ယၤ ယၤတဂၤလီၤ, တဲညီလိၤလိၤမးနီၤ, တဆှၢဃီၤတၢ်မၤဘူၣ်မၤတီၢ်နီတတီၤဘၣ်, အဆှၢန့ၢ်ယၤထဲတဂၤလီၤ, အဃိသတးဒီး တၢ်ဘျုးတၢ်ဖှိၣ်ဒိၣ်မးနီၤ, လၢအဝဲဒၣ်ဆှၢန့ၢ်ယၤ စ့လၢယတၢ်ဟးထီၣ်ဟးလီၤအဂီၢ်နီၤ, ဘၣ်မတၤလဲၣ်တၢ်ထွဲ ဖဲ 7 အပူၤကွံာ်န့ၣ် ယဟးထီၣ်ဟးလီၤဘုသးလီၤသး တၢ်လီၢ်ယံၤကိးတီၤဒဲးလီၤနီၤ, တၢ်လၢဘူၣ်လၢစ့အါမး, အဃိသတးဒီးန့ၣ်ဒီး တၢ်ဘျုးတၢ်ဖှိၣ်ဖးဒိၣ်ညါလီၤ, စ့တမၢဃုပီၢ် 47 ဘးအံၤန့ၣ် ကဲဝဲဒၣ်တၢ်မၤစၢၤလၢယဂီၢ်ဖးဒိၣ်တခါညါနီၤ, တၢ်ဘျုးတၢ်ဖှိၣ်ဒိၣ်မးလီၤနီၤ, အဝဲဒၣ် န့လၢၢ် အိၣ်ဝဲဒၣ်လၢကီၢ်အမဲရကၤန့ၣ်လီၤ. ဒီးပှၤဆှၢဃီၤစ့တၢ်မၤဘူၣ်တဂၤတနံၤညါအံၤနီၤ, အဝဲဒၣ်သူဝဲဒၣ် Facebook န့ၣ်မံၤလၢ VV နီၤ, VV ပကိးလၢနီၣ်ဝံၣ်ဝံၣ်ဧါ ဝံဝံၣ်ဧါနီၤ, အဃိသတးဒီးန့ၣ်ဒီး လီၤဂာ်ဘၣ်ယၤ အဝဲအိၣ်လၢကီၢ်ချၢလၢ Australia နီၤ, အဝဲဒၣ်သွီနုာ်ဃီၤစ့လၢယ bank account ပူၤန့ၣ် 47,015 ဘး 47,015 ဘးန့ၣ် အဝဲဒၣ်မၢလဲၤမၤစၢၤပှၤသုးဖိ ဒ်သိးဒီးယဟးဟ့ၣ်နီၤလီၤတဂၤတပီၢ်ကိၣ်ပှ့ၤန့ၣ် အဝဲဒၣ် မၢလီၤဃာ်ယၤလၢတဲဝဲဒၣ်စ့ 47,015 ဘးန့ၣ် မၢထုးဃာ်လၢယဂီၢ်န့ၣ်တမၢ, အဃိသတးဒီးစ့န့ၣ် အိၣ်တ့ၢ်က့ၤဝဲဒၣ် 37,015 ဘး, ဒီးပမ့ၢ်လဲၤဟ့ၣ်လီၤပှၤသုးဖိန့ၣ်ဒီး ကန့ၢ်ဝဲဒၣ် တဂၤတပီၢ်န့ၣ် ကန့ၢ်ဝဲဒၣ် 37 ဂၤ, အဃိသတးဒီးန့ၣ် အပိၢ်န့ၣ် ကအိၣ်တ့ၢ်ဝဲဒၣ်ဖဲန့ၣ် 15 ဘးဒံး, ယသံကွၢ်အီၤဒီး နစ့အိၣ်ပိၢ် 15 ဘးန့ၣ် နကမၤဒ်လဲၣ်, အဝဲတဲဝဲဒၣ်လၢ 15 ဘးန့ၣ် ဟံးကယၤကၢ်ခီ, အခီပညီန့ၣ်ဒီး ယတၢ်န့ၣ် ယဒိးန့ၢ်ဘၣ်ဝဲဒၣ်စ့တဘျီညါအံၤ လၢအဝဲဒၣ်ဆှၢဃီၤတၢ်မၤဘူၣ်န့ၣ် တမၢဒီး 15 ဘး, တမၢ 15 ဘး, မ့မ့ၢ် 37,000 န့ၣ် မၢလဲၤဟ့ၣ်လီၤမၤစၢၤပှၤသုးဖိသံၣ်ဖိသ့ၣ်တဖၣ်, အဃိသတးဒီးန့ၣ်ဒီး ခဲခါအံၤန့ၣ် ယတလီၤဃာ်တၢ်လီၢ်ဘၣ်လၢယကလဲၤဟ့ၣ်လီၤဖဲလဲၣ်ဖဲလဲၣ်, 37,000 ပှၤသုးဖိကန့ၢ်ဝဲဒၣ်တဂၤတပီၢ်န့ၣ် ခဲလၢာ်န့ၣ် 37 ဂၤ, အဃိသတးဒီးယဘိးဘၣ်ရၤလီၤဆိဖဲဖဲအံၤလီၤ. သုးက့ဖဲလဲၣ်တဘ့ၣ်လဲၣ် အဝံသးစူၤသုးရ့ၣ်ဖဲလဲၣ်တရ့ၣ်လဲၣ်, လၢသုးပှၤနီၣ်ဂံၢ်မ့ၢ်အိၣ် 37 ဂၤ, ဆဲးကျိးယၤ, ဆဲးကျိးယၤ, ယကလဲၤဟ့ၣ်မၤစၢၤသုတဂၤတပီၢ် ပှၤသုးဖိအကိၣ်ပှ့ၤ, ဘၣ်ဆၣ်နာ်က့ဒီး မ်ကမ့ၢ်တၢ်လီၢ်လၢယလဲၤဟ့ၣ်လီၤဒီးယဒိတၢ်ဂီၤမူသ့, ဘၣ်မတၤဒုးဃိသတးလဲၣ်န့ၣ်ဒီး ပဆၢမုၢ်လၢ်လၢပှၤလၢ အအိၣ်လၢကီၢ်ချၢအဂၤသ့ၣ်တဖၣ်နီၤ ကထံၣ်ဘၣ်ဝဲဒၣ် ဒီးကအိၣ်ဒီးတၢ်သူၣ်ဟူးသးဂဲၤလၢအဲၣ်ဒိးမၤစၢၤဝဲဒၣ်စ့ၢ်ကီး, ဘၣ်မတၤဒုးဃိသတးလဲၣ်န့ၣ် စးထီၣ်လၢယလဲၤဟ့ၣ်လီၤဖဲသုးရ့ၣ် 22 တိခိၣ်တဘျီ, တၢ်ယလဲၤဟ့ၣ်လီၤခံဘျီနီၤ တိခိၣ်တဘျီန့ၣ် ဒိတၢ်ဂီၤမူသ့, တၢ်တဘျီန့ၣ်ဒီး ခီဖျိလၢပှၤထံၣ်ဘၣ်ဝဲဒၣ်အဃိသတးဒီးန့ၣ် လၢခံန့ၣ် တၢ်မၤဘူၣ်န့ၣ် ဟဲလီၤကဒါလၢပှၤသုးဖိဂီၢ်ကွ့ၢ်ကွ့ၢ်ယံလီၤ, လဲၤဟ့ၣ်ဘၣ်တၢ်လီၢ်တဘျုးတီၤညါလံ, အဃိသတးဒီးန့ၣ်ဒီး ဆဲးကျိးယၤသ့, ဘၣ်ဆၣ်နာ်က့ ဘၣ်ဆဲးကျိးယၤမ့ၢ်ဆိတစဲးဖိနီၤ ဒ်သိးဒီး ယကန့ၢ်မၤပနီၣ်ဃာ်လၢယကလဲၤဟ့ၣ်လီၤလၢသုတၢ်လီၢ်ဖဲန့ၣ်, တအါန့ၢ် 37 ဂၤဘၣ်နီၤ တဂၤတပီၢ်ခဲလၢာ်န့ၣ် 37 ဂၤ, ကဲဝဲဒၣ်စ့ 37,000, စ့န့ၣ်အိၣ်လၢယစုပူၤလံ, အဃိသတးဒီးအဝဲအံၤန့ၣ်ဒီး ယဘိးဘၣ်ရၤလီၤဆိသု, ဒီးမ့မ့ၢ်က့လၢတၢ်ဆၢကတီၢ်ဖုၣ်ဖုၣ်ကိာ်ဖိ သုမ့ၢ်တဆဲးကျိးယၤနီတဂၤဘၣ်န့ၣ် ယကကွၢ်လဲၤဟ့ၣ်က့ၤတၢ်လီၢ်လၢအကြၢးအဘၣ်ကတၢၢ်န့ၣ်လီၤ. အဃိသတးဒီးပစံးဘျုးဘၣ်ဒ့မုၣ်ဝံၣ်ဝံၣ်ဒိၣ်မး, အဝဲဒၣ်န့ၣ် ဆှၢဃီၤတၢ်မၤဘူၣ်မၤတီၢ်တဘျုးဘျီညါလံက့ၤ, လၢညါတဂၤန့ၣ်လီၤ သုတိၢ်မ့ၢ်န့ၢ်အဝဲဒၣ် ဆှၢန့ၢ်ယၤနၣ်ရံၣ်, တဲလၢနၣ်ရံၣ်ဒီးအိၣ်ဖဲယမဲာ်ညါအံၤတၢ်တဖျၢၣ်အံၤ, အဝဲဒၣ်မ့ၢ်ပှၤလၢဟ့ၣ်ယၤ, အဝဲဒၣ်မ့ၢ်ပှၤလၢဟ့ၣ်ယၤလီၤနီၤ. အဃိသတးဒီးစံးဘျုးဘၣ်ဒိၣ်မးနီၤ အိၣ်ဒံးတဂၤဒံး အံၤတဂၤန့ၣ် အဝဲဒၣ် သူဒၣ် Facebook မံၤလၢ Karen အဲၣ်ကီၢ် ကဲပှၤကညီလၢယိၤကီၢ်, တဂၤဃီလၢညါဖဲယဟးနီၤဘုဘ့ၣ်ဘုသး ယလဲၤလၢပယီၤဒဲထၣ်, ယလဲၤလၢဆိနဲၤထၣ်, ယလဲၤလၢန့ၣ်တကပၤန့ၣ်မ့ၢ်နီၤ, အဝဲဒၣ်မ့ၢ်ပှၤလၢအဆှၢထီၣ်ဆှၢလီၤယၤလၢအကါ, အကါန့ၣ် four wheel မ့ၢ်နီၤ ထီၣ်ကစၢကလိကိညါစဲး, အဃိသတးဒီးန့ၣ်ဒီး အဝဲဒၣ်ဟ့ၣ်လီၤယၤစ့ဖဲအတဟါန့ၣ် တမၢ တဲဝဲဒၣ်မၢမၤစၢၤပှၤသုးဖိ, အဃိသတးဒီးန့ၣ်ဒီး ယတသံကွၢ်လီၤတံၢ်ဘၣ်အီၤဘၣ်နီၤ မ့ၢ်ကဘၣ်မၤစၢၤဖဲလဲၣ်တကျိၤလဲၣ်, အဃိသတးဒီးန့ၣ် ယဆိကမိၣ်လၢ ယသံကွၢ်အီၤမ့ၢ်န့ၢ်လီၤတံၢ်လီၤဆဲးဝံၤမး ယကသ့ၣ်ညါက့ၤစ့တမၢအံၤန့ၣ် ယကဘၣ်သူအီၤလၢကျဲဒ်လဲၣ်အဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ် ပစံးဘျုးဘၣ်ပှၤသၢဂၤ တိခိၣ်တဂၤ ဆှၢန့ၢ်ယၤကိၣ်ပှ့ၤ စီၤန့လၢၢ် တမၢဃုပီ 47 ဘၣ် ခံဂၤတဂၤန့ၣ် ဒ့မုၣ်ဝံၣ်ဝံၣ် မၤစၢၤဝဲဒၣ်ပှၤသုးဖိတဂၤတပီၢ်ခဲလၢာ်န့ၣ် 37 ဂၤ ဝံၤဘျီန့ၣ် အကတၢၢ်တဂၤန့ၣ် Karen အဲၣ်ကီၢ် မ့ၢ်ဝဲဒၣ်ပှၤကညီယိၤကီၢ် လၢအိၣ်ဝဲဒၣ်တၢ်လီၢ်ပယီၤဒဲးထၣ် ဟ့ၣ်လီၤယၤစ့တမၢ မၢမၤစၢၤပှၤကညီသုးန့ၣ်လီၤ. တဲဝဲဒၣ်လၢ เพื่อชาติ တဲဝဲဒၣ် เพื่อชาติ အခီပညီန့ၣ်ဒီး ယမ့ၢ်သူလၢဘုဘ့ၣ်ဘုသးပှ့ၤဒီး ကသ့ကီးလီၤ ယဆိကမိၣ်ဒ်န့ၣ်မ့ၢ်နီၤ. အဃိသတးဒီးန့ၣ် ယပာ်ဖျါထီၣ်ပှၤလၢ အဆှၢဃီၤတၢ်မၤဘူၣ်တနံၤညါအံၤ အမံၤအသၣ်သၢဂၤ, စံးဘျုးစံးဖှိၣ်ဘၣ်သုကိးဂၤဒဲးလၢသုဆှၢဃီၤတၢ်မၤဘူၣ်မၤတီၢ်န့ၣ်လီၤ. တၢ်ဘျုးဒိၣ်မးလီၤ.